ကဲနီၤ ဂီၤနံၤဟါနၤလၢအဂ့ၤနီၤ, ဒီပုၢ်ဝဲၢ်မိၢ်ပၢ်သရၣ်သမါကိးဒံနီၢ်ဂၤဒဲး, ဂီၤညါအံၤန့ၣ်န့ၣ်နီၤ ယကပာ်ဖျါထီၣ်က့ၤဝဲဒၣ် စ့ဟဲနုာ်အစရီပတီၢ်လၢ ယစုပူၤနီၤ. စ့န့ၣ်န့ၣ် ဟဲနုာ် ခီဖျိလၢယစုပူၤန့ၣ် ဖဲမုၢ်နံၤန့ၣ်န့ၣ်နီၤ, 9 သီ 2 လါဘဲ 2021 နီၤ, 9 သီ 2 လါဘဲ 2 လါဘဲ 2021 နီၤ. ဒီးပှၤလၢအဆှၢလီၤစ့အီၤန့ၣ် ပမုၢ်ဂၤ နီၢ်လဲၢ်လါမိၢ်နီၤ, အဝဲဆှၢလီၤဝဲဒၣ်စ့န့ၣ်န့ၣ်နီၤ, စ့ယိၤန့ၣ် ခဲလၢာ်ခဲဆ့န့ၣ် 1 လါ 6 မၢဒီး 7 ပီၢ်ဒီး 50 ဘးန့ၣ်လီၤ. ဒီးပှၤတၢတဂၤန့ၣ်န့ၣ် ပကဖးဖျါဒီး အဲၣ်ဘြီၤမူပၢ်နီၤ, အဲၣ်ဘြီၤမူပၢ်န့ၣ်န့ၣ် 5 ပီၢ်ဘး, ပှၤခံဂၤတဂၤန့ၣ် ကၠီကၢၣ်လၢၢ်ပၢ်, ကၠီကၢၣ်လၢၢ်ပၢ်န့ၣ်န့ၣ် 5 ပီၢ်ဘး, ပှၤသၢဂၤတဂၤန့ၣ် ဖံဒံၣ်လူဖံန့ၣ် 5 ပီၢ်ဘး, ဖံဒံၣ်လူဖံန့ၣ် 5 ပီၢ်ဘး, ဒီးပှၤလွံၢ်ဂၤတဂၤန့ၣ် န့ၢ်ခရံာ်မူဖံန့ၣ်န့ၣ် 1 မၢဘး, န့ၢ်ခရံာ်မူဖံန့ၣ် 1 မၢဘး, ပှၤယဲၢ်ဂၤတဂၤန့ၣ် စီၤဆွဲၣ်မူမိၢ်န့ၣ်န့ၣ် 5 ပီၢ်ဘး, စီၤဆွဲၣ်မူမိၢ်န့ၣ် 5 ပီၢ်ဘး, ဒီးပှၤဃုဂၤတဂၤန့ၣ် တံပိာ်ကွါနီၤ, ညါကွါမိၢ်န့ၣ် 1 မၢဘး, ပှၤနွံဂၤတဂၤန့ၣ် တပီၢ်စ့ဖံနီၤ, ဖးယီၤလ့ၣ်မိၢ်နီၤ, တပီၢ်စ့ဖံ ဖးယီၤလ့ၣ်မိၢ်န့ၣ်န့ၣ် 5 ပီၢ်ဘး, ဒီးပှၤဃိးဂၤတဂၤန့ၣ် ခုၣ်ဒိၣ်ဝါဖံန့ၣ် 5 ပီၢ်ဘး, ခုၣ်ဒိၣ်ဝါဖံန့ၣ် 5 ပီၢ်ဘး, ဒီးပှၤခွံဂၤတဂၤန့ၣ်န့ၣ် သဘျ့ဖီဖံနီၤ 5 ပီၢ်ဘး, သဘျ့ဖီဖံန့ၣ် 5 ပီၢ်ဘး, ဒီးပှၤဂၤ 10 န့ၣ် ထံခုၣ်ဝါဖံန့ၣ်န့ၣ် 5 ပီၢ်ဘး, ထံခုၣ်ဝါဖံန့ၣ် 5 ပီၢ်ဘး, ဒီးပှၤ 11 ဂၤန့ၣ် ဖးစံၣ်ဒဲဖုန့ၣ်န့ၣ် 5 ပီၢ်ဘး, ပှၤ 12 ဂၤတဂၤန့ၣ် နီၢ်မုၢ်တူပၢ်နီၤ, တံကၠီပူနီၤ န့ၣ် 5 ပီၢ်ဘး, ဒီးပှၤ 13 ဂၤတဂၤန့ၣ်န့ၣ် ကီၢ်ဒိၣ်ထူနီၤ, နီၢ်ဘံၣ်မဲာ်ဖိခွါန့ၣ် 1 မၢဘး, ဒီးပှၤ 14 ဂၤတဂၤန့ၣ်န့ၣ် စီၤဒ့ခွါနီၤ, ဟဲလၢကျိာ်ပှ့ၤဒိၣ်ဖံန့ၣ်န့ၣ် 2 မၢဒီး 2 ပီၢ်ဘး, 2 မၢဒီး 2 ပီၢ်ဘး, ဒီးပှၤ 15 ဂၤတဂၤန့ၣ် ကီၤလၤသိမိၢ်နီၤ, အဂီၢ်န့ၣ်န့ၣ် ပှၤလၢအဆှၢလီၤစ့အီၤန့ၣ် တၢ်ကိၣ်လိာ်ပၢ်နီၤ, ဆှၢန့ၢ်အီၤန့ၣ် 2 မၢဒီး 3 ပီၢ်နီၤ, တၢ်ကိၣ်လိာ်ပၢ်ဆှၢန့ၢ်အီၤန့ၣ် 2 မၢဒီး 3 ပီၢ်, ဒီးပမုၢ်ဂၤနီၢ်လဲၢ်လါမိၢ်န့ၣ် အဝဲမၤစၢၤစ့ၢ်ကီးဝဲဒၣ် ကီၤလၤသိမိၢ်န့ၣ် 5 ပီၢ်ဘးစ့ၢ်ကီးန့ၣ်လီၤ. ဒီးပမုၢ်ဂၤနီၢ်လဲၢ်လါမိၢ်ဆှၢန့ၢ်ဝဲဒၣ်နီၢ်မုၢ်ဒိၣ်န့ၣ်န့ၣ် 1 မၢဘး, ပလဲၤဆှၢဝံၤလံနီၤ, စ့ 1 မၢဘးဂၤန့ၣ်နီၤ, ဒီးလၢအဝဲကပှ့ၤဝဲဒၣ်တၢ်ဖိတၢ်လံၤန့ၣ်န့ၣ် 2 ပီၢ် 50 အပှ့ၤ, ဒီးအဝဲဆှၢန့ၢ်ဃုာ်ဝဲဒၣ်ဒီး ပှၤလၢအကဟဲဟံးဝဲဒၣ်စ့လၢတဃီၤထးဒီးဆူမဲာ်ညါန့ၣ်န့ၣ်နီၤ, သိအပှ့ၤန့ၣ်န့ၣ် 1 မၢဘး, သိအပှ့ၤန့ၣ် 1 မၢဘးဒီး ယနီၢ်ကစၢ်ဒၣ်ယဲတၢ်လဲၤတၢ်က့ၤန့ၣ် 1 မၢ 5 ပီၢ်စ့ၢ်ကီးန့ၣ်လီၤ. ဒီးစ့ခဲလၢာ်ခဲဆ့န့ၣ် ထီၣ်ဘးဝဲဒၣ် စ့ 1 လါ 6 မၢဒီး 7 ပီၢ်ဒီး 50 ဘးန့ၣ်လီၤ. ဒီးပဆၢဂ့ၤဆၢဝါဘၣ်ဝဲဒၣ်နီၤ, ပဒီပုၢ်ဒီဝဲၢ် မိၢ်ပၢ်သရၣ်သမါလၢဖံးသကိးမၤသကိးတၢ်ဒီးယၤကိးဒံနီၢ်ဂၤဒဲး, မ်ယွၤလၢအမူဝဲတဂၤ အမဲာ်ကလဲၤဃုာ်တၢ်ဒီးသု, ဒီးမ်ယွၤလၢအမူဝဲတဂၤ ကအံးထွဲကွၢ်ထွဲသုကိးဒံနီၢ်ဂၤဒဲး မ့ၢ်တၢ်ဆၢဂ့ၤတၢ်ဆၢမုာ်လၢ်ဒိၣ်အလီၢ်, ဒီးပစံးဘျုးဘၣ်စ့ၢ်ကီးနီၤ, ပမုၢ်ဂၤလၢအဝဲဆှၢလီၤစ့ ဒီးဟ့ၣ်ဂံၢ်ဘါလီၤပသး, ဒီးဖံးသကိးမၤသကိးတၢ်ဒီးယၤ, ဒီးပဆၢမုၢ်လၢ်စ့ၢ်ကီးလၢအဝဲဒၣ်ဟံၣ်ဖိဃီဖိကပှဲၤဒီးဂံၢ်ဒီးဘါ ပှဲၤဒီးတၢ်အိၣ်ဆူၣ်အိၣ်ချ့, မ့ၢ်တၢ်ဆၢဂ့ၤဆၢဝါလီၤ. ဒီးပဆၢမုၢ်လၢ်စ့ၢ်ကီးလၢနီၤ, ဒီပုၢ်ဝဲၢ်သ့ၣ်တဖၣ်လၢ တနုာ်လီၤ subscribe ဒ်ယ YouTube သ့ၣ်တဖၣ်, မ်သုကနုာ်လီၤ subscribe ဘၣ်, ဒီးဟ့ၣ်ဂံၢ်ဘါလီၤသးကဒဲကဒဲ, တၢ်လီၤမ့ၢ်အိၣ်လၢဟ့ၣ်ကူၣ်ဖးန့ၣ်နီၤ, သု comment ယၤလၢ comment အပူၤသ့စ့ၢ်ကီးန့ၣ်လီၤ. ဒီးပှၤလၢ subscribe ယၤတနံၤသ့ၣ်တဖၣ်န့ၣ်န့ၣ်နီၤ, မ်သုကတ့လီၤဝဲဒၣ် email, ဒီးသုကနုာ်လီၤ subscribe ယၤကိးဒံနီၢ်ဂၤဒဲး မ့ၢ်တၢ်ဆၢဂ့ၤဒီးဆၢမုၢ်လၢ်အဒိၣ်အါန့ၣ်လီၤ. တၢ်ဘျုးဒိၣ်မးလီၤ.